ဝါ, ဘၣ်ဘၣ် ဟဲက့ၤန့ၣ်မုာ်နီတစဲးဘၣ်, စးနီတစဲးဘၣ်ဘၣ်သ့ ပှၤသးလၢတဟဲက့ၤဘၣ်ဒီး, မ့ၢ်တဟဲက့ၤဘၣ်ဒီး ပှၤက့ၤက့ၤ, အိၣ်ဝဲ, အိၣ်လၢသုတမၤနီၢ်ကီဒီး, အလၢပမုၢ်ဟါလီၤမၢဒီး မၤတၢ်ကီလၢဘၣ်, တကီၢ်, နၤန့ၣ်ဝဲကံလိမ့ၢ်ဧါ, ဝဲကံလိမ့ၢ်ဧါ ယတကိးမ့ၢ်ဧါန့ၣ်, ပမၤကွဲမံလီၤဒၣ်ယဲတဂၤ, ခဲဝါ, နၤလၢ ယၤလဲၣ်တကိး ကိးနၤတဘၣ်အီၤ, လၢသိ, နပာ်လီၤမနုၤတၢ်ကမံၤမီၤယါလီၤ, တၢ်ကမံၤမီၤဘၣ် နကွၢ်မ့ၢ်က့ၤကိးဧါ, အပှၤဝဲဒ်တကိးဒၣ်, လၢအိၣ်လၢပကွၢ်ညါဒုး ဆိကမိၣ်ဒုး ယကဘၣ်အိၣ်ဝဲ ပှၤဝဲ, အပ့ၢ်စၢၤ အပ့ၢ်စၢၤ ပှၤကိးအံၤ, ပှၤကိး, အိၣ်လၢပကွၢ်ဟဲက့ၤညါဒီး တၢ်ဆဲးလဲၣ်ဝံယၤမ့ၢ်, ဝံမၤအံၤတုၤလီၤ လိၣ်ပာ်စံးဘၣ်, တၢ်တုၤလီၤလၢ်, ကၢ်ကၠီလီၤ, ကၢ်တ့အီၤလီၤ, ကၢ်တလိၣ်တဘၣ်လီၤ, ဒီး လဲၤမၤတၢ်လၢပကွၢ်ညါဒုး ဆိကမိၣ်တလါတလါဒုး နအီၣ်မဲာ်မဲာ်လီၤဒီးနီၤ, မၤကွၢ်မၤကွၢ် တလါတလါယဲၢ်မၢလီၤ, အံၤ, တနမၤတၢ်တလါန့ၣ် တလါတလါယဲၢ်မၢညါအီၤ, ပပှၤမ့ၢ်ဆါတၢ်ဒီတနံၤဘၣ်န့ၣ်, စးထီၣ်လၢဂီၤတုၤလၢမုၢ်ဟါန့ၣ်ဘၣ်န့ၣ် ဆါဒီတနံၤန့ၣ်န့ၣ် တပီၢ်ဘျဲၣ်လီၤဒီး, ဒီးတဘၣ်, တၢ်နအီၣ်တဘၣ်ဒီးဖဲမုၢ်ဂီၤ, ထီဒၢတၢ်မ့ၢ်နမၤဆဲးဒၣ်ဃီ, တၢ်ဒီတမၢညါ, နတအိၣ်လၢဘီကီးညါဒီး, နဟဲက့ၤလီၤညါ နအီၣ်ပသံးညါတဘၣ်လီၤ, တၢ်မ့ၢ်နအပ့ၤဧါ မ့ၢ်နမၤဆဲးအဲၣ်ဧါလဲၣ်, ที่รักจ๋า ဆိကမိၣ်န့ၣ်လဲၤတုၤလဲၣ်, ခီဒုး ဟဲအိၣ်လိာ်ကွဲဒၣ်, နံၣ်နံၣ်နွံနွံတဲဝဲလီၤ, ပဆီလၢခဲဘၣ်တီၢ်အံၤက့မး, တၢ်ဒီတမၢညါဒ် နဟးက့ၤညါနကွၢ်ဘၣ်ဝဲပှဲၤယၤတဘၣ် မၤဝဲဒၣ်တဘၣ်ခံဘၣ်ဒီး, မ့ၢ်မ့ၢ်, အိၣ်ယက့ၤ, ဒီတကိးန့ၣ်ကသ့ၣ်က့ၤဒီတကိးဘၣ်ဒီး, ပဒါ, နကၠီပာ်က့ၤတပူၤန့ၣ်ဒၣ် မၤတဘၣ်ပဒါတီၢ်အံၤတက့ၢ်န့ၣ်, 979 ဘး. ဒ်နတၢ်န့ၣ်ကဝံၤဒံးဧါ. မၤတဘၣ်မၤမီတံၤ, အိၣ်လၢဘၣ်ကီဘၣ်ခဲပူၤ ဘၣ်သူက့လၢလီၤဖုၣ်လီၤမး, မူဒါလၢညါတၢ်လၢခံလီၤနီၤ. ပဘၣ်ဘၣ်လီၤကီး, နအီၣ်တဘျုးသ့ၣ်သၣ်ချၢဒံး မီၤထူဖိမနုၤဖိ, ဘၣ်တဘျုးသ့ၣ်နမီၤယၤ, ဘျီတမ့ၢ်ဘီလၢဝဲဒီး, လၢလဲၤအိၣ်, ပူထံမၤလၢခီန့ၣ် အီၣ်တဘျုးနဘျီ, လၢညါဘၣ်ယၤတဘျုးဟၢဖိမနုၤဖိမူၤနီၤဒီး, လၢညါတလၢညါလီၤ, တဖိဒၣ် ဒ်နၤထံဆါလီၤ. ထူၣ်ကဲတဖိ ထူၣ်ကဲတဘၣ်, ဒီးဒုးတၢ်ပနီၣ်လၢလံဘၣ်နၤလၢခိၣ်တီန့ၣ်, နတၢ်နခးထူလီၤလံဒီး, ပှၤဟဲခီဘိဘၢ, ကိး, အန့ၣ်ပှၤတဲလၢနဟဲဧါ, နထံၣ်လီၤဖဲလီၤမး, ပှၤယမဲာ်မ့ၢ်ထံနီၤ, ယပာ်တ့ၢ်နၤယဃုလၢသီဝံၤလီၤ. အလါနၤထံၣ်ဒၣ်, မၤသးဝဲတကၢၢ်တဂ့ၤ, ပာ်တ့ၢ်အီၤဘၣ်ဒီး, ပဟီၣ်ပထီမဲာ်ထံလဲၣ်လၢဘၣ်, ယတံၢ်တ့ၢ်န့ၣ် ယဒ်ပှ့ၤထီၣ်လီၤ, နကအိၣ်ဖဲန့ၣ်ထီဘိလၢ်, နကအိၣ်ထီၣ်တၢ်ခံသၢ, နမ့ၢ်ထဲတုၤလၢယအိၣ်ဘၣ်န့ၣ် နကအိၣ်တ့ၢ်လီၤ. ထံၣ်နၤ, လၢကီမး, ဒ်, မူဒါလၢညါတလၢခံအနွၤမ့ၢ်န့ၣ်လီၤ. မၤန့ၣ်ရၤမးနီၤ, ဃုလံဃုဘၣ်လံ နဟးဒံးဒီးမူတဖးဒီး, ယမ့ၢ်နဟးဒီးဝါခီၣ်ခံ, ပှၤကွၢ်ဃုလၢဟံၣ်န့ၣ်, ယဒီးခီၣ်ဖံးဒီး, ဘၣ်ပှ့ၤဒီးညါမူကျိဒီကိညါဒီး, မ့ၢ်အဲၣ်ဒိးကွၢ်န့ၣ် တဲဘၣ်လိာ်မး ဃုမးဘၣ်. ပၢ်, ဘိကီၢ်ကဲဒီးနဝၤဝံၤ, ဘၣ်နၤ, အိၣ်ဘှံးဧါ, လၢနွၤလၢၤဘၣ်.